မဆါမၢ်ၡးလါထီၣ် 26 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် ကီၢ်ကရ့ၣ်အဝ့ၢ် အဘူးဒဲးဒီးအကပိာ်ကပၤသဝီသ့ၣ်တဖၣ်အကိးညါပူၤ သုးမီၤစိရိၤပှၤသုးဖိတခီပၤ ကစံးဆံးန့ၢ်ဝဲတၢ်စိတၢ်ကမီၤကန့ၢ်အဂီၢ် အပှၤသုးဖိ ဟဲထီၣ်အါမးအသုးကျိၤန့ၣ် ကညီဒီကလုာ်တၢ်ပူၤဖျဲးအသုးမုၢ် KNLA အဖီလာ်သုးရ့ၣ်အပှၤသုးဖိ နီၣ်ဂံၢ် 31 ဗျူဟာ သုးကျိၤအပှၤသုးဖိသ့ၣ်တဖၣ်အတၢ်ဒုးအီၤဒီးတၢ်ဒုးစုၣ်အိၣ်န့ၣ်လီၤ. မၢ်ၡးလါထီၣ်အသီ 20 အနံၤ 2200 ဘး တၢ်ဒုးကဲထီၣ်အဆၢကတီၢ်န့ၣ် သုးမီၤစိရိၤပှၤသုးဖိတခီပၤ အသုးရ့ၣ်ခိၣ် ဒီးအပှၤသုးဖိဘၣ်ဒိဘၣ်ထံးအသံအိၣ်အါမးန့ၣ်လီၤ. သုးမီၤစိရိၤပှၤသုးဖိတခီပၤ ဘၣ်ဒိဘၣ်ထံးအသံအိၣ်အါမးအဃိ အဘူးဒဲး, မံဖးလဲ, ထံဖိစၣ်, နီၢ်တဘှဲ, မြပဒိုင် သဝီသ့ၣ်တဖၣ်အကိးညါပူၤန့ၣ် တ့ၢ်လီၤဝဲမ့ၣ်ပိၢ်အိၣ်န့ၣ်လီၤ. မၢ်ၡးလါထီၣ် 24 သီအနံၤ သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်သၢဝီဒီး မၢ်ၡးလါထီၣ် 23 သီအနံၤ အသုးကဘီယူၤဟဲတ့ၢ်လီၤမ့ၣ်ပိၢ်ခံဝီအိၣ်န့ၣ်လီၤ. မၢ်ၡးလါ 317 အတီၢ်ပူၤ စကခ 12 အဖီလာ် ခမရ 356 သုးတၢ်သိၣ်လိသီစံၣ်လီၤလွံၢ်ဂၤန့ၣ် ဟဲဝဲနုာ်တၢ်ကပီၤလၢနီၣ်ဂံၢ် 31 ဗျူဟာ သုးကျိၤအဖီလာ်ဒီး ဟဲစိာ်ဝဲတၢ်စုတၢ်ကဝဲၤသ့ၣ်တဖၣ်အိၣ်န့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိအသုးကျိၤဟဲထီၣ်ဒီး အပှၤသုးဖိခးဆဲးလီၤတၢ်လၢကျိဖးဒိၣ် အသုးကဘီယူၤဟဲတ့ၢ်လီၤမ့ၣ်ပိၢ်အဃိ ထံဖိစၣ်အသဝီ, နန်းရွှေမိတ်အသဝီ, မံဖးလဲအသဝီ, စီၤဟဲအသဝီ, နီၢ်တဘှဲအသဝီ, နီၢ်ကၠဲအသဝီ, နီၢ်တပၣ်အသဝီ, မြပဒိုင်အသဝီ, နီၢ်မံစၣ်အသဝီ, သဝီခဲလၢာ်ကဆ့အဖျၢၣ် 20 ဒူဖိသဝီဖိအကလးလၢဘျဲၣ်ဘၣ်ထီၣ်တဃဲးမှံဟးဖျိးအိၣ်န့ၣ်လီၤ. တၢ်ဒုးတီၢ်ပူၤန့ၣ် သုးမီၤစိရိၤပှၤသုးဖိသံကွံာ်လွံၢ်ဂၤဒီး ဘၣ်ဒိဘၣ်ထံးအဂၤ 40 အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢရခၢၣ်ကီၢ်စဲၣ် ကၠီဖၠူၣ်ကီၢ်ဆၣ် မၢ်ၡးလါထီၣ် 24 သီအနံၤ သုးမီၤစိရိၤပှၤသုးဖိဒီး အာရက္ခသုးမုၢ် AA ပှၤသုးဖိအကဆူး 2200 ဘး တၢ်ဒုးကဲထီၣ်အိၣ်ဒီးတၢ်ဒုးစုၣ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢပကိကီၢ်ဒိၣ် ချၢၣ်လွံၢ်ထူၣ်ကီၢ်ရ့ၣ် မုၢ်ကီၢ်ဆၣ်လီၢ်ကဝီၤကိးညါပူၤ မၢ်ၡးလါထီၣ် 23 သီ မုၢ်ဃ့ၢ်လီၤအဆၢကတီၢ် သုးမီၤစိရိၤအသုး ခမရ 439 သုးရ့ၣ်အပှၤသုးဖိသ့ၣ်တဖၣ်န့ၣ် ဟဲတ့ၢ်လီၤမ့ၣ်ပိၢ်လၢ drone သူဝဲဒၣ် kamikaze drone တ့ၢ်လီၤဝဲလၢ နိၣ်ဘိခံအသဝီအကိးညါပူၤဒီး လီၤတဲာ်လၢသီခါဖၠၣ်တၢ်လီၢ်ကဝီၤ, သီခါဖၠၣ်တၢ်လီၢ်ကဝီၤဘၣ်ဒိဟးဂီၤကွံာ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် သရက်ချောင်းကီၢ်ဆၣ် ကုန်းမြင့်ဆိပ်အသဝီကပိာ်ကပၤ မၢ်ၡးလါထီၣ် 26 သီ မုၢ်ဃ့ၢ်လီၤအဆၢကတီၢ် မ့ၢ်သုးကဘီယူၤသန့တၢ်လီၢ်ကဝီၤ ဝၣ်ထၢၣ်သုးကဘီယူၤ ဟဲတ့ၢ်လီၤမ့ၣ်ပိၢ်အဝီ 30 အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးဖဲမကွ့ကီၢ်ဒိၣ် လီၢ်ကဝီၤအကိးညါပူၤ စလ့ကီၢ်ဆၣ် မၢ်ၡးလါထီၣ် 25 သီ ဟါခီ 4 နၣ်ရံၣ်ဒီးတုၤလၢ ဟါခီ 5 နၣ်ရံၣ်ဆၢကတီၢ် သမံက့အသဝီအဖုကရၢ ဇံအိၣ်ကၠီအသဝီကိးညါပူၤ သုးမီၤစိရိၤပှၤသုးဖိဟဲတ့ၢ်လီၤမ့ၣ်ပိၢ်လၢ drone ခံဝီဒီး လီၤတဲာ်လၢသီခါဖၠၣ်တၢ်လီၢ်ကဝီၤဒီး သီခါဖၠၣ်တၢ်လီၢ်ကဝီၤမ့ၢ်အိၣ်ဟးဂီၤကွံာ်အိၣ်န့ၣ်လီၤ. လၢမဆါ မၢ်ၡးလါထီၣ် 26 သီအနံၤ တဒါအူသုးကဘီယူၤသန့တၢ်လီၢ်ကဝီၤ ဟဲထီၣ်သုးမီၤစိရိၤအသုး jet fighter ခံစိန့ၣ် ကၣ်ကီကီၢ်ဆၣ်ဒီးထံလ့ကီၢ်ဆၣ်အဆၢ ကစိၣ်ထၣ်အသဝီအကိးညါပူၤ အသုးကဘီယူၤဟဲတ့ၢ်လီၤမ့ၣ်ပိၢ်ယဲၢ်ဝီ အိၣ်ဒီးလီၢ်ကဝီၤဖိအပိာ်မုၣ်တဂၤဘၣ်ဒိဘၣ်ထံးအိၣ်ဒီး ဟံၣ်တဖျၢၣ်မ့ၢ်အိၣ်ဟးဂီၤကွံာ်အိၣ်န့ၣ်လီၤ. ဖဲမကွ့ကီၢ်ဒိၣ်ကၣ်ကီကီၢ်ဆၣ်လီၢ်ကဝီၤ ယီၤအသုးမုၢ် 1DF အသုးတၢ်လီၢ်ကဝီၤတတီၤန့ၣ် မၢ်ၡးလါထီၣ် 24 သီအနံၤ မုၢ်ဃ့ၢ်လီၤအဆၢကတီၢ် သုးမီၤစိရိၤအ jet fighter ဃုစိ ဟဲတ့ၢ်လီၤဝဲဒၣ် ပေါင် 300 ပေါင် 500 မ့ၣ်ပိၢ်သ့ၣ်တဖၣ်အဃိ 1DF အပှၤသုးဖိသံကွံာ်ယဲၢ်ဂၤအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ဒီးကခ့ၣ်ကီၢ်စဲၣ်အဆၢကသးအဝ့ၢ် မၢ်ၡးလါထီၣ်သီ 20 အနံၤ ကသးအဝ့ၢ်ဖီခိၣ် သီခါဖၠၣ် လွံၢ်ကထၢတၢ်လီၢ်ကဝီၤဝဲ ဃ့ၢ်မှံဟးဖျိးအိၣ်ကဒုတၢ်လီၢ်ကဝီၤန့ၣ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အဃိလီၤ. ဝဲဃ့ၢ်မှံဟးဖျိးအပိာ်မုၣ်သ့ၣ်တဖၣ်ဒီးဖိသၣ်သ့ၣ်တဖၣ်ဒီး သီခါဒီးလီၢ်ကဝီၤဖိသ့ၣ်တဖၣ် ဘၣ်ဒိဘၣ်ထံးအသံအိၣ်အါမးန့ၣ်လီၤ. မၢ်ၡးလါထီၣ် 25 သီအနံၤ ကသးအဝ့ၢ်ဖီခိၣ်န့ၣ် တၢ်ဒုးဆူၣ်အိၣ်အဖဲမုၢ်ဒီးတၢ်ဒုးတီၢ်ပူၤ သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်ကိးမုၢ်နံၤအိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.